ကဲ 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 အဂီၢ်န့ၣ် အနၢ်လၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ ဘျုးမုၢ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲသကိးဝဲဒၣ်ဒီးသု တစဲးဖိတၢ်ကစီၣ်န့ၣ်လီၤ. တၢ်ကစီၣ်ဒုး ပှၤတနီၤနီၤတဲလံ, ဘၣ်ဆၣ်ဒီးပှၤတနီၤနီၤတနၢ်ဟူဘၣ်ဒံးဘၣ်, ကအိၣ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ယအဲၣ်ဒိးတဲလၢ သုးက့နွံမၤန့ၢ်တၢ်လီၢ်တတီၤ ဒီးဆူညါတခါန့ၣ် အဝဲ ယအဲၣ်ဒိးတဲလၢပယီၤပှၤထီၣ်န့ၢ်ဝဲဒၣ်လ့က့ၣ်ဝ့ၢ်အလီၢ်ခံ, ဒီးပယီၤဟဲထီၣ်ဝဲဒၣ် ဒီးပှၤမၤန့ၢ်ဝဲဒၣ်တၢ်စုကဝဲၤ လၢသုးကျိၤဟဲထီၣ်သ့ၣ်တဖၣ်န့ၣ် အါအါဂီၢ်ဂီၢ်, ဒီးဆူညါတခါန့ၣ် ပယီၤလၢအစံၣ်ဖျိးဝဲဒၣ်လၢလ့က့ၣ်သ့ၣ်တဖၣ်န့ၣ် တၢ်မၤန့ၢ်က့ၤအီၤဒီး ပကတဲတၢ်လိၣ်အီၤ တၢ်ခးအီၤသံဝဲဒၣ်အဂၤ 17 ဂၤ, ဒီးတၢ်ဖီၣ်န့ၢ်မူဒံးအီၤ ခံဂၤန့ၣ်လီၤ. အဝဲတခါ ဒီးဆူညါတခါန့ၣ် အဝဲသုးက့သၢအတၢ်ဒုးအတၢ်ကစီၣ်န့ၣ်လီၤ. တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ ကဆ့ၣ်အတၢ်ဒုးအတၢ်ကစီၣ် ဒီးရခၢၣ်အတၢ်ဒုးအတၢ်ကစီၣ်စ့ၢ်ကီးန့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢခဲအံၤန့ၣ် တရူး ဒီးအဝဲန့ၣ်န့ၣ် အံရၣ် အတၢ်ဘၣ်ထွဲလိာ်အသး ခီပညီန့ၣ် ဂ့ၤထီၣ်ဝဲဒၣ်, ဘၣ်ဆၣ်ဒီးတပၤဟီန့ၣ် အဝဲ အမဲရကၤ ဒီးတရူးန့ၣ် အတၢ်ဖ့ၣ်ဆၢ လၢတဖုဒီးတဖုန့ၣ် အဘၢၣ်စၢၤန့ၣ်အိၣ်ထီၣ်ဝဲဒၣ်န့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲလၢ အဝဲန့ၣ်န့ၣ် လၢတၢ်ကထဲးခၢၣ်ဝဲဒၣ် အ့ဒိၣ်ဆဲနါအဂီၢ်န့ၣ် ခဲအံၤန့ၣ် အမဲရကၤ ဒီးအီစထြ့လယါ ဒီးစ့ၣ်ကပူၤ ဒီးဖံလံပံ သ့ၣ်တဖၣ်န့ၣ် မၤဝဲဒၣ် military exercise တခါန့ၣ်လီၤန့ၣ် အဝဲတၢ်ကစီၣ်လၢယအဲၣ်ဒိးပာ်ဖျါအီၤ, ဒီးတၢ်ကစီၣ်အဂုၤအဂၤစ့ၢ်ကီးန့ၣ် ကအိၣ်ဝဲဒၣ်တနီၤန့ၣ်လီၤ. တၢ်ကစီၣ်တၢတၢတခါန့ၣ် ပှၤကိးဂၤဒဲးသ့ၣ်ညါလီၤ. လၢနီၢ်နီၢ်တၢ်ပူၤ တၢ်ကစီၣ်န့ၣ် အပူၤဝံၤလၢတသီခံသီလံ နပသ့ၣ်ညါ ဘၣ်ဆၣ်န့ၣ် တၢ်ကစီၣ်တဟးထီၣ်ဘၣ်အဃိသတးဒီး အဝဲန့ၣ်န့ၣ် ပတဲအီၤတသ့တပၢဘၣ်. ဘၣ်မနုၤလဲၣ်န့ၣ် ပကွၢ်က့ၤလၢသုးမုၢ်ဒိၣ်အိၣ်လၢတၢ်မဲာ်ညါသ့ၣ်တဖၣ် အတၢ်ဘံၣ်တၢ်ဘၢအဂီၢ်န့ၣ်လီၤ. တၢ်ဘံၣ်တၢ်ဘၢအဂီၢ်န့ၣ် တၢ်မနုၤလဲၣ်န့ၣ် အဝဲ တၢ်လၢယအဲၣ်ဒိးတဲအီၤန့ၣ် တၢ်လၢဒုးယၤရဲၣ်ကျဲၤန့ၣ် ကဘၣ်မ့ၢ်လၢတၢ်ခဲလၢာ် မ့ၢ်ဝံၤမ့ၢ်ဘၣ်က့ဘၣ်ဂီၤ, ဒီးအဝဲန့ၣ်န့ၣ် နတဲလၢ နတဲဖျါအီၤသ့မး တၢ်ခဲလၢာ်မ့ၢ်တဘၣ်က့ဘၣ်ဂီၤန့ၣ် တဘျီတခီၣ်ဒီး ပတဲတၢ်အီၤန့ၣ် မၤသးသိဝဲပအိးထီၣ်က့ၤဝဲဒၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်အခံ ဒီးသုးမုၢ်ဒိၣ်သ့ၣ်တဖၣ်အခံန့ၣ်လီၤန့ၣ် အဝဲတၢ်လၢပဘၣ်ပာ်သူၣ်ပာ်သးန့ၣ်လီၤ. ဒီးမ့ၢ်ကွၢ်က့ၤ အဝဲသုးက့နွံဟီၣ်ကဝီၤန့ၣ် ကီၢ်ဆၢန့ၣ် ပယီၤအိၣ်ဘူးက့ၤန့ၣ် အိၣ်ဒၣ်ဖဲမဲၢ်တဝီတတီၤလီၤ. မဲၢ်တဝီန့ၣ် ကိးဒၣ်လၢကဲးဖၠူၣ်ကိ ပကတဲလဲၣ် ကဲးပၠီၣ်ကိဧါ အဝဲန့ၣ်ဆးတၢ်မနုၤ ဆးလ့ကၠိဧါ ပှၤကညီကိးဝဲဒၣ်န့ၣ် နီၢ်တၢ်သ့ၣ်တဖၣ်န့ၣ် ပယီၤန့ၣ်အိၣ်သူၣ်လီၤသးန့ၣ် လၢတချုးလံ အဝဲန့ၣ်မၤနၢၤပျီလီၤဒ်အဆၢကတီၢ်န့ၣ်လီၤ. ဒီးပယီၤန့ၣ်အိၣ်သူၣ်လီၤသးဖဲန့ၣ်န့ၣ် ပကတဲမ့ၢ်ကွၢ်က့ၤလၢတၢ်လဲၤထီၣ်က့ၤလီၤလၢ အဝဲန့ၣ် မဲၢ်တဝီ ဒီးဆူအဝဲမၠဲၣ်ကၠံမိၢ်တပၤဃီန့ၣ် အဝဲမ့ၢ်ဝဲဒၣ်တၢ်ခွဲးတၢ်ယာ်ဖးဒိၣ်လၢကဟ့ၣ်ဝဲဒၣ်တၢ်ဘံၣ်တၢ်ဘၢအဂီၢ်န့ၣ်လီၤ. ဒီးပယီၤသုးဃီန့ၣ် နမ့ၢ်ကွၢ်ထံတသိကဆီဝါလ့မ့ၢ်ဂ့ၤ မၤနၢၤပျီမ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် ဟံးဝဲဒၣ်အခီၣ်တဃာ်ဖဲန့ၣ်လီၤ. ဘၣ်ဆၣ်နာ်အံၤန့ၣ် တုၤလၢမၤနၢၤပျီ ပှၤမၤန့ၢ်က့ၤဝံၤအလီၢ်ခံဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲပှၤရ့ၣ်ကိၣ် ဒီးတၢ်အိၣ်သးန့ၣ် အကထၢကထၢ ဒီးအိၣ်နိးလိာ်အသးဒီးပကတဲလၢ KNA စ့ၢ်ကီး ဘၣ်ဆၣ်ဒီးလၢနကမၤတၢ်တခါတခါန့ၣ် အဝဲနကဘၣ်ခီဖျိအီၤ လၢသုးကဝီၤသ့ၣ်တဖၣ်န့ၣ် လီၤတံၢ်လီၤဆဲးလီၤ. နမ့ၢ်တခီဖျိဘၣ်န့ၣ် အဝဲကဲထီၣ်ဝဲဒၣ်တၢ်တခါလၢ နမၤ ခီပညီန့ၣ် ပကတဲလဲၣ်န့ၣ် နမၤအီၤဒီးမ့ၢ်ဘံဘူထီၣ်တပှၢ်တၢၢ်န့ၣ် တၢ်ကီတၢ်ခဲအိၣ်ထီၣ်လီၤ. အဃိသတးန့ၣ်ဒီး အဝဲ ခဲအံၤဒ်တၢ်အိၣ်သးန့ၣ် အဃိသတးဒီးပှၤဂဲၤလိာ်ကွဲဝဲဒၣ် အဃိသတးန့ၣ် တပၤဃီန့ၣ် လၢသုးက့နွံအစိနါလီၤလးခီပၤဃီန့ၣ် ပကတဲလၢ ပယီၤထီၣ် အရှဲဟူးအဃိသတးဒီးပှၤပျဲန့ၢ်အီၤ, ပှၤပျဲလီၤဒီးအဝဲတပၤဒ်ဃီန့ၣ် အဝဲပှၤဟူးဂဲၤထီၣ်စ့ၢ်ကီးန့ၣ်လီၤ. ဒီးတုၤလၢပှၤဟူးဂဲၤလံန့ၣ် အဃိသတးန့ၣ် ပယီၤအသုးဃီဒုးစခါန့ၣ် ကအိၣ်တ့ၢ်ဝဲဒၣ်ခံတီၤသၢတီၤစးထီၣ်လၢမၠဲၣ်ကၠံမိၢ်ဒီးတုၤလီၤလၢ တုၤထီၣ်လၢမဲၢ်တဝီန့ၣ်, ဘၣ်ဆၣ်ဒီးဒ်လဲၣ်လီၤဂ့ၤဃီဒုး အဝဲ ပှၤသးပှၢ်ဒီးအတၢ်ရဲၣ်တၢ်ကျဲၤန့ၣ် ကလဲၤဝဲဒၣ်တဆီဖိတဆီဖိလီၤ. ဒ်သိးအဝဲန့ၣ်န့ၣ် ပကိးလၢဝးကျံးတိၢ်မ့ၢ်ဂ့ၤ, ဒီးယံၣ်ခးကိမ့ၢ်ဂ့ၤ, တၢ်ကျါန့ၣ်ခီဒုး ဆိကမိၣ်သးကအိၣ်ဒီးလၢဒီပုၢ်ဝဲၢ် KNA လီၤ. ဆိကမိၣ်သးလၢပယီၤအသုးခီဒုးတအိၣ်လၢၤဘၣ်န့ၣ် အဝဲ ပနာ်ဒ်န့ၣ် ဘၣ်မနုၤလဲၣ်န့ၣ် ပတဲနာ်က့ဒ်လဲၣ်လဲၣ်န့ၣ် ဖုဘိၣ်မူဆွ့ၣ်ဆၢတဲဝဲဒၣ် နပှၤကလုာ်လၢ ပှၤကလုာ်ဂၤမ့ၢ်တဲသးအဲၣ်နၤတဂၤန့ၣ် အတဒ်သိးဒ်ကညီဖိလၢသးဟ့နၤတဂၤဘၣ်မ့ၢ်နီၤ. အဃိသတးန့ၣ်ဒီး ပှၤကညီဖိဒုး လီၤမုၢ်လီၤဖးဒ်လဲၣ်လဲၣ် ဘၣ်ဆၣ်သနာ်က့န့ၣ် ပနာ်သပှၢ်တၢၢ်လၢအကစၢ်ပှၤကလုာ်အသးသဟီၣ်န့ၣ်အိၣ်ဝဲလီၤ. ဘၣ်ဆၣ်ဒီးလၢတၢ်ဂ့ၢ်န့ၣ်အဃိသတးဒီး ဖဲမဟါန့ၣ် တၢ်ပာ်ဖှိၣ်မၤသကိးန့ၣ် ပထံၣ်ဘၣ်လၢ အဝဲန့ၣ်န့ၣ် ပယီၤန့ၣ်ဘၣ်ဃ့ၢ်ဝဲ ဒီးပှၤကညီမၤန့ၢ်စ့ၢ်ကီးဝဲဒၣ် တၢ်ဖိတၢ်လံၤဒီးတၢ်ပီးတၢ်လီတနီၤန့ၣ်လီၤန့ၣ် တၢ်ကစီၣ်ပာ်ဖျါဒၣ်န့ၣ်လီၤ. တခါ ဒီးဒ်န့ၣ်အသိးန့ၣ် တၢ်လီၢ်လၢပှၤမၤန့ၢ်ဒ်န့ၣ်အဃိသတးဒီး ပှၤတဲမ့ၢ်ဧါတမ့ၢ်ဧါ ဒုးပတသ့ၣ်ညါဘၣ်. နာ်က့ဟီန့ၣ် ပှၤလၢပှၤတဲလၢကရိ နာ်က့တၢ်ကစီၣ်ပူၤန့ၣ် လၢတၢ်ကစီၣ်ဒိၣ်န့ၣ် တဟးထီၣ်လီၤတံၢ်လီၤဆဲးနီတပူၤဘၣ်. အဝဲန့ၣ်လၢပယီၤတၢ်လီၢ်တၢ်ကျဲလီၤကွံာ်ဒ်န့ၣ်အဃိသတးဒီး သိၣ်တမံသးတမုာ် သိၣ်ဘၣ်ဒိသးဘၣ်ဒိ အဃိသတးန့ၣ် အဝဲ drone တိၢ်သံ ပကိးလၢ kamikaze အ drone သ့ၣ်တဖၣ်န့ၣ် ခဲအံၤန့ၣ် အဝဲဟဲခးဝဲဒၣ်တၢ်ဖဲမနၤကဘၣ် 7 နၣ်ရံၣ် 8 နၣ်ရံၣ်ဖဲန့ၣ်န့ၣ် ဟဲခးစ့ၢ်ကီးဝဲဒၣ်တၢ်လၢ ပကတဲသ့ၣ်ဘ့ၣ်ထါ သးဝခါ ဒီးတနီၤန့ၣ် ဟဲခးစ့ၢ်ကီးဒၣ်တၢ်လၢ မုၢ်အ့ပူၤန့ၣ်လီၤန့ၣ် အဝဲတၢ်ကစီၣ် တပာ်ဖျါဘၣ်. ဘၣ်ဆၣ်သနာ်က့န့ၣ် ပှၤတဲဝဲဒၣ် လၢပသကိးလၢအအိၣ်ဖဲန့ၣ်သ့ၣ်တဖၣ် ဒုးသ့ၣ်ညါပှၤအဃိသတးဒီး ပသ့ၣ်ညါဘၣ်အီၤန့ၣ်လီၤ. ဘၣ်ဆၣ်သနာ်က့ဟီန့ၣ်န့ၣ် တၢ်ဘၣ်ဒိဘၣ်ထံးဒုးတအိၣ်တၢ်နီတမံၤဘၣ်. အဝဲန့ၣ်န့ၣ်မ့ၢ်စ့ၢ်ကီးဝဲဒၣ်တၢ်တခါလၢပအဲၣ်ဒိး ပာ်ဖျါလိာ်န့ၣ်သးမူတကိးန့ၣ်လီၤ. ဒီးဒ်န့ၣ်အသိးန့ၣ် လီၤဆီဒၣ်တၢ်လၢဃိၣ်လိာ်ကျိကၢၢ်ခိၣ်န့ၣ် အဝဲခဲအံၤန့ၣ် ပယီၤဟဲဒိလီၤဝဲဒၣ် drone ခီပညီန့ၣ် လီၤဝဲဒၣ် drone ယိၤဟဲဒိလီၤဝဲဒၣ်တၢ်ဂီၤန့ၣ်အိၣ်ဝဲဒၣ် ယိၤဒိတၢ်ဂီၤတမ့ၢ် sorry ယိၤဟဲဆဲးလီၤဝဲဒၣ်နီၣ် 100 ဂီၤ လၢဃိၣ်လိာ်ကျိကၢၢ်ခိၣ်န့ၣ်အိၣ်ဝဲဒၣ်တခါ. ဘၣ်ဆၣ်ဒီးတၢ်ပနီၣ်အဝဲန့ၣ်ခီန့ၣ် မတၤတဂၤမးတသ့ၣ်ညါဘၣ်, မတၤတဂၤမးတယါတဘၣ်ဘၣ်. ဘၣ်ဆၣ်သနာ်က့န့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် စံးဝဲဒၣ်လၢ အဝဲန့ၣ်န့ၣ်အိၣ်ဒၣ်လၢဒ်သိးလၢ ထံဆၢကီၢ်ဆၢ ပကတဲကီၢ်သူလ့ၤ ကၠီၣ်တဲၣ်ကီၢ်ဆၢ တၢ်ရ့လိာ်မုာ်လိာ်အဃိသတးဒီး ဒ်သိးအဝဲ မၤဒၣ်တၢ်ပနီၣ်တခါလီၤ. ဘၣ်ဆၣ်သနာ်က့ပှၤတနီၤဟီန့ၣ် စံးဝဲဒၣ်လၢ မၤဒၣ်တၢ်ပနီၣ်န့ၣ် မ့ၢ်ဟဲဟ့ၣ်ဘၣ်ဖုဒုၣ်ဒါ target လၢအဝဲန့ၣ်ကခးလီၤတၢ်ဂီၤဧါ, မ့ၢ်တခီန့ၣ် တနီၤနီၤ စံးဝဲဒၣ်လၢ ဆူမဲာ်ညါန့ၣ် ဃိၣ်လိာ်ကျိန့ၣ် တၢ်ကိၢ်တၢ်ဂီၤကအိၣ်ထီၣ်ဧါန့ၣ် အဝဲမတၤတဂၤမးတယၢၢ်တဘၣ်လီၤတံၢ်လၢၤဘၣ်. ဘၣ်မနုၤလဲၣ်န့ၣ် တၢ်ခဲလၢာ်အီၤန့ၣ် အမ့ၢ်မ့ၢ်ဂ့ၤ အတမ့ၢ်မ့ၢ်ဂ့ၤ ခီန့ၣ် အဝဲဒိးသန့ၤအသးလၢ ထံဆၢကီၢ်ဆၢကမံးတံာ်သ့ၣ်တဖၣ်အစုပူၤန့ၣ်လီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢ အဝဲန့ၣ်အဲၣ်ဒိး ဒုးသ့ၣ်ညါဝဲဒၣ်တကဲးတမှဲၤန့ၣ်လီၤ. တခါ ဒီးဆူညါတခါန့ၣ် လၢသုးက့ဃုတပၤစ့ၢ်ကီးန့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ဒိၣ်မး. အဃိသတးန့ၣ်ဒီး တၢ်ဒုးတၢ်ယၤဒုးဖဲလဲၣ်ဖဲလဲၣ်ဒုးပတတဲဘၣ် တမ့ၢ်ထဲ အဝဲန့ၣ် volley ဗျူဟာ တတီဘၣ်. လၢတၢ်လီၢ်အဂုၤအဂၤဒ်သိးလၢ ကီၢ်ကရံၣ်မုၢ်နုာ် ပကတဲတီနီၣ်မုၢ်နုာ်စ့ၢ်ကီးန့ၣ် အဝဲန့ၣ်န့ၣ် တၢ်ဒုးဆူၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲတခါ ဒီးဆူညါတခါန့ၣ် စးထီၣ်လၢပယီၤမၤန့ၢ်ဝဲဒၣ် ဟဲပှၤကညီမၤန့ၢ်က့ၤဝဲဒၣ် လ့က့ၤဝ့ၤလီၤခံန့ၣ် ပယီၤအသုး တနီၤန့ၣ်ဘၣ်ဃ့ၢ်ကွံာ်ဝဲဒၣ်န့ၣ်လီၤ. ဒီးပယီၤအသုးလၢအဃ့ၢ်ကွံာ်သ့ၣ်တဖၣ်န့ၣ် အဝဲဖဲမဟါတနံၤန့ၣ် အဝဲ PDF ဒီး KNLA အသုးပာ်ဖှိၣ်သ့ၣ်တဖၣ်န့ၣ် အဝဲနုာ်လီၤခးဝဲဒၣ် နုာ်လီၤလူၤဝဲဒၣ်ဒီး မၤန့ၢ်ဝဲဒၣ်တၢ်ဖိတၢ်လံၤတၢ်စုကဝဲၤသ့ၣ်တဖၣ်န့ၣ် အါမးန့ၣ်လီၤ. ဒီးဖဲလၢအဝဲမၤန့ၢ်ဝဲဒၣ်တၢ်စုကဝဲၤတၢ်ဖိတၢ်လံၤဒ်န့ၣ်အဃိသတးဒီး ပထံၣ်ဘၣ်လၢပယီၤအသုးန့ၣ် သံဝဲဒၣ် 17 ဂၤ တၢ်ကစီၣ်ပာ်ဖျါဝဲဒၣ်လၢသံဝဲဒၣ် 17 ဂၤ ဒီးပှၤမၤန့ၢ်စ့ၢ်ကီးဝဲဒၣ်တၢ်စုကဝဲၤတနီၤ ဒီးလၢအကျါန့ၣ် ပှၤဖီၣ်န့ၢ်စ့ၢ်ကီး ဖီၣ်န့ၢ်မူဒံးစ့ၢ်ကီးအီၤ ပှၤ ဃု ခံဂၤန့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တခါ ဒီးဆူညါတခါန့ၣ် ပယီၤန့ၣ် စးထီၣ်လၢလ့က့ၤလီၤပှဲၤအလီၢ်ခံန့ၣ် ပယီၤသုးနာ်က့ၤန့ၣ် အဝဲဆှၢဝဲဒၣ် အသုးမုၢ်သံၣ်ဘိသ့ၣ်တဖၣ် ဒ်သိးလၢဒီးပာ်ဖှိၣ်လိာ်သးဒီး PDF, sorry, DKBA သ့ၣ်တဖၣ် ဒ်သိးအဝဲကလဲၤမၤန့ၢ်က့ၤဝဲဒၣ်တၢ်လီၢ်တၢ်ကျဲ လၢအဝဲမၤန့ၢ်ဝဲဒၣ် ပှၤကညီမၤန့ၢ်တၢ်သ့ၣ်တဖၣ်န့ၣ်လီၤ. ဒီးဖဲအထီၣ်ဝဲဒၣ်အဆၢကတီၢ်န့ၣ် ပထံၣ်ဘၣ်လၢ သုးပာ်ဖှိၣ်သ့ၣ်တဖၣ် ခိးလၢအခိၣ်လၢဂ့ၤဂ့ၤ ဒီးအတၢ်မၤန့ၢ်လီၤကထၢဝဲဒၣ် အတၢ်ပီးတၢ်လီ အတၢ်စုကဝဲၤ အိၣ်ဝဲဒၣ်အါမးန့ၣ်လီၤ. ဒီးမၤန့ၢ်တုၤလၢ ဆၢဘၢယီၤ RPG ယီၤန့ၣ်လီၤ. အဝဲန့ၣ်တၢ်ကစီၣ်လၢယအဲၣ်ဒိးပာ်ဖျါဝဲဒၣ်ကညီဖိအတၢ်ကစီၣ်န့ၣ်လီၤ. ဒီးဆူညါတခါန့ၣ် လၢကခ့ၣ်စ့ၢ်ကီးန့ၣ် ခဲအံၤန့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ဒိၣ်မးလီၤ. တၢ်ဒုးတၢ်ယၤဆူၣ်ဝဲဒၣ်ဒိၣ်မးဒ်သိး ဖးကါန့ၣ် ကိးဝဲဒၣ်လၢ ဆူတီတီ ပကတဲတၢ်ထုကဖၣ်အတၢ်လူၢ် ပယီၤန့ၣ် ထီၣ်ဝဲဒၣ် အရှ့ၣ်ဟိၣ်ဒ်သိးကမၤန့ၢ်က့ၤဝဲဒၣ်န့ၣ် ထီၣ်ဝဲဒၣ်လီၤ. ဘၣ်ဆၣ်ဒီးဖဲအထီၣ်ဝဲအဆၢကတီၢ်န့ၣ် KIA ဒီး KPDF သ့ၣ်တဖၣ် ခိးလီၤခိၣ်လၢဂ့ၤဂ့ၤ ဒီးအတၢ်ခးအီၤအဆၢကတီၢ်ဒီး ပထံၣ်ဘၣ်လၢ ပယီၤအသုးသ့ၣ်တဖၣ်န့ၣ် အဝဲထီၣ်ဝဲဒၣ်တန့ၢ်လၢၤဘၣ်. ဒီးတုၤဒၣ်လဲာ်လၢအကၠိၣ် ပကတဲဘၣ်ဒိသံဘၣ်ထံသံသ့ၣ်တဖၣ်န့ၣ် အဝဲလဲၤဂုာ်လိာ်က့ၤအကၠိၣ်တန့ၢ်ဘၣ်. ဒီးအဝဲန့ၣ်န့ၣ် အသုးကျိၤဒီကျိၤန့ၣ် ပျိးကွံာ်ဝဲဒၣ် ဒီးဘၣ်ဂုာ်ကွံာ်ဝဲဒၣ်အခံန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးဒၣ်လီၤ. ဒီးဒ်န့ၣ်အသိးလၢ ရၢၢ်ခၢၣ်စ့ၢ်ကီး အလီၤဆီဒၣ်တၢ်လၢစံတွ့ၣ်န့ၣ် အဝဲပယီၤသုးန့ၣ်ဆှၢထီၣ်သုး ဒီးအဝဲထူဝဲဒၣ်သုးကျိၤလီၤ. ထူဝဲဒၣ်သုးကျိၤ ဘၣ်ဆၣ်သနာ်က့န့ၣ် ထူဝဲတန့ၢ်လၢၤဘၣ်. ဒီးအသုးကျိၤအသုးနီၣ်ဂံၢ်လၢပှၤကိးဝဲဒၣ်ပှၤ 200 ဘျဲၣ်ဝဲန့ၣ် ပကတဲလၢအသုးကျိၤဒီတကျိၤန့ၣ် တၢ်ရဲၣ်တၢ်ကျဲၤန့ၣ် ဟးဂူာ်ဟးဂီၤကွံာ်ဝဲ ဒီးအခိၣ်အနၢ်တနီၤန့ၣ် သံစ့ၢ်ကီးဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်န့ၣ်အဃိသတးဒီး အဝဲ AA စ့ၢ်ကီးန့ၣ် အဝဲ ပာ်ဖှိၣ်ထီၣ်လိာ်က့ၤအသး မူးမူးနီၢ်နီၢ် ဒီးဒုးသကိးဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤလၢ Doctor ညိုထွန်းအောင် အတၢ်ပာ်ဖျါထီၣ်ဝဲဒၣ် လၢတၢ်ဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် အကမျၢၢ်မ့ၢ်ဂ့ၤ အထံဖိကီၢ်ဖိမ့ၢ်ဂ့ၤဒီး ပှၤပၢၢ်ဆၢတၢ်ဖိမ့ၢ်ဂ့ၤသ့ၣ်တဖၣ်န့ၣ် ဖျါဒၣ် ဖျိဖျိဖျါဖျါရှဲရှဲဖိလီၤ. အဝဲန့ၣ်န့ၣ် နံၣ်လၢအဆံလၢအကယၤန့ၣ် တၢ်ခွဲးတၢ်ယာ်ဒ်အံၤန့ၣ် တတုၤအိၣ်ဘိပှၤနီတဘျီဘၣ်. ဒီးတၢ်ခွဲးတၢ်ယာ်ဒ်အံၤန့ၣ် အဝဲန့ၣ်န့ၣ် တဟဲတုၤအိၣ်ဘိပှၤနီတဘျီဘၣ်. အဃိသတးန့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ် ကြၢးပာ်သူၣ်ပာ်သး ဒီးပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် ကြၢးပာ်ဖှိၣ်မၤသကိးတၢ်, ပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် ကြၢးပာ်ဖှိၣ်အသးတဖျၢၣ်ဃီ လၢကဒုးလီၤပှီၢ်ကွံာ်ဝဲဒၣ် သုးမီၤစိရိၤအံၤ တဂၤလၢကစၢ်အဟီၣ်ကဝီၤ, တဂၤလၢကစၢ်တၢ်ပၢတၢ်ပြး, ဒီးတဂၤလၢကဘၣ်ဖံးသကိးမၤသကိးန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ခဲအံၤန့ၣ် အမဲရကၤဒီး Iran န့ၣ် တၢ်ဖ့ၣ်ဆၢ တၢ်ထံၣ်လိာ်သးလၢ 17 နၣ်ရံၣ်အကတီၢ်ပူၤန့ၣ် အဝဲတအိၣ်ခံဘၣ်. လၢတအိၣ်ခံဘၣ်အမဲာ်ညါန့ၣ် အမဲရကၤန့ၣ် ဟံးထီၣ်ဒီးတၢ်စိတၢ်ကမီၤ လၢအဝဲန့ၣ် ပကဘၣ်ပ့းကွံာ်ဝဲဒၣ် ယံာ်လၢယၤ န့ၣ်လီၤ. ဒီးတုၤလၢအဝဲန့ၣ်ကပ့းဝဲဒၣ် ယံာ်လၢယၤဆၢကတီၢ်န့ၣ် ပှၤကလုာ်တချုးလၢအသီၣ်ထီၣ်ဒ်န့ၣ် ပှၤကလုာ်တသီၣ်ထီၣ်နီတဂၤန့ၣ် အဝဲတရူး ထံဂုၤကီၢ်ဂၤဝဲၤကျိၤခိၣ် ဒီးပှၤကတိၤတၢ်ပၢစ့ၢ်ကီးန့ၣ် တဲဝဲဒၣ်လၢအမဲရကၤတၢ်မၤဝဲအံၤန့ၣ် တမ့ၢ်ဝဲဒၣ်တၢ်ဒုးထဲ Iran တခါဘၣ်. ဒီးမ့ၢ်ဝဲဒၣ်တၢ်တခါလၢ အဝဲန့ၣ်န့ၣ် မၤတံာ်တာ်ဝဲဒၣ်ဟီၣ်ခိၣ်ဒီဖျၢၣ်အတၢ် ဘျၢ ဒီးမၤတံာ်တာ်စ့ၢ်ကီးဝဲဒၣ် international law ဒီးမ့ၢ်စ့ၢ်ကီးဝဲဒၣ်တၢ်မၤဟးဂူာ်ဟးဂီၤဝဲဒၣ် ပကတဲဟီၣ်ခိၣ်ဒီဖျၢၣ်အမုၢ်ကျိၤဝဲၤကွာ်ဖးဒိၣ်လၢတၢ်ကရၢအဂီၢ်န့ၣ်လီၤ. အဃိသတးဒီး အဝဲအံၤဟီဒုးတရူးမၤသီၣ်ဒီးအကလုၢ်ဒ်န့ၣ်အဃိသတးဒီး အဝဲအမဲရကၤဟီဒုးကဆှီဧါတဆှီဧါကမၤဒ်လဲၣ်ဟီဒုးမ့ၢ်တၢ်တာ်တၢ်ဖးဒိၣ်န့ၣ်လီၤ. ဒီးတုၤလၢတၢ်တာ်တၢ်လံဒ်န့ၣ် ပထံၣ်ဘၣ်လၢအဂၤတခါန့ၣ် တၢ်အိၣ်သးန့ၣ်မၤသးဒ်လဲၣ်န့ၣ် အဝဲဂၤတပၤဒ်ဟီန့ၣ် လၢအမဲရကၤန့ၣ် ကထဲခၢၣ်ဝဲဒၣ်တရူးအဂီၢ်န့ၣ် ပထံၣ်ဘၣ်လၢ Indo-Pacific အကိးညါပူၤန့ၣ် မၤဝဲဒၣ် military ဖးဒိၣ်တခါ လၢအမ့ၢ်ဝဲဒၣ် ပကတဲ Australia ဒီးပကတဲ Asia ထံကီၢ်တနီၤ လၢအအိၣ်ဝဲဒၣ် democracy ထံကီၢ်ဒီးကဲဝဲဒၣ် ပကတဲလၢအမဲရကၤလဲၤအိၣ်ခါဆၢန့ၣ်န့ၣ် ပာ်ဖှိၣ်လိာ်အသးဒီးမၤဝဲဒၣ် military exercise ဖးဒိၣ်တခါန့ၣ်လီၤန့ၣ် အဝဲတၢ်ကစီၣ်စ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးအဝဲအမဲရကၤမၤဒ်န့ၣ်အဃိသတးဒီး ဆူမဲာ်ညါန့ၣ် တၢ်ပိာ်ထွဲဒီးအခံ ပကတဲ consequence တၢ်ပိာ်ထွဲဒီးအခံဟီဒုးကဟဲဒ်လဲၣ် ကလဲၤဒ်လဲၣ် ကမၤဒ်လဲၣ်ဟီဒုး မတၤတဂၤမးတသ့ၣ်ညါဘၣ်. အဃိသတးန့ၣ်ဒီး ပဘၣ်ဆဲးကွၢ်သနာ်. အဃိသတးန့ၣ် အမဲရကၤန့ၣ်ခဲအံၤန့ၣ် ယထံၣ်လၢပယီၤကွဲးတၢ်တခါ ခီပညီန့ၣ် မ့ၢ်ဝဲဒၣ်လၢအတၢ်ဖီၣ်ကမၣ်ဝဲဒၣ်ဂုၢ်အမဲာ် ဂုၢ်အကိာ်ဘိလံ ပျၢ်ကွံာ်ဒီးကီကီ ဒီးတပျၢ်ကွံာ်ဒီးကီကီ ပကတဲလၢ မ့ၢ်တပျၢ်ကွံာ်ဘၣ်ဖုးန့ၣ် ခီပညီန့ၣ် မ့ၢ်တပျၢ်ကွံာ်ဘၣ်ဖုးန့ၣ် အဝဲလၢအဂီၢ်ဒီး မ့ၢ်ပျၢ်ကွံာ်ဘၣ်ဖုးန့ၣ် လၢအဂီၢ်န့ၣ် အကကဲထီၣ်ဒၣ်ထံကီၢ်တဘ့ၣ်လၢအိၣ်ဒီးတၢ်စိတၢ်ကမီၤ. ဘၣ်ဆၣ်သနာ်က့န့ၣ် အမံၤကဟးဂီၤလၢအရှုံးလၢတၢ်ဒုး နမ့ၢ်တပျၢ် မ့ၢ်ပျၢ်ကွံာ်ဘၣ်ဖုးန့ၣ် အမံၤကဟးဂီၤ ဒီးမ့ၢ်တပျၢ်ကွံာ်ဘၣ်ဖုးန့ၣ် ကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသပှၢ်တၢၢ်လီၤန့ၣ် အဝဲပှၤတနီၤစံးဝဲဒၣ်ဒ်န့ၣ်လီၤ. အဃိသတးန့ၣ် ပကခိးကွၢ်ဆူမဲာ်ညါတစဲး လၢ Donald Trump အတၢ်အိၣ်သးဒ်အံၤအဖီခိၣ် တၢ်ဘၣ်ထွဲရ့လိာ်ဒီး NATO န့ၣ် ကမၤဝဲဒ်လဲၣ်န့ၣ် အဝဲမ့ၢ်တၢ်တခါလၢ ပကဘၣ်ဆိကမိၣ် ဒီးပကဘၣ်ပာ်သူၣ်ပာ်သးန့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲလီၤ. တၢ်ဘျုး.